ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, အဝဲဒၣ်တနံၤညါန့ၣ် ကတဲဘၣ်ဃးလၢလဲၤခါတီၤဒါဂ့ၢ်စဲးပူၤနီၤ, ပပှၤကလုာ်တနီၤနီၤဒီး အဝဲဒၣ်ကသူၣ်ကိၢ်သးဂီၤဒၣ်ဘၣ်ဃးလၢ အဝဲဒၣ် သုးခိၣ်ဒးဘီတဲလီၤတၢ်လၢပယီၤကျိာ်တခါန့ၣ်အဖီခိၣ်မးနီၤ, ဒီးကသးတၢ်ဝူၤယူၤမုၣ်တၢ်ဝူၤခးမုၣ်တခါအဖီခိၣ်န့ၣ်မးနီၤ, ဘၣ်ဃးလၢ အဝဲဒၣ်ပှၤမ့ၢ်အိၣ်ဒီးတၢ်အုၣ်ကီၤသးသ့ၣ်တဖၣ်မးနီၤ, လၢပယီၤသုးသ့ၣ်တဖၣ်မ့ၢ်ဂ့ၤနီၤ, အဃိန့ၣ် အဝဲဂဲၤက့ၤဟ့ၣ်လီၤက့ၤဝဲမးနီၤ, အဃိန့ၣ် လၢတၢ်ဂ့ၢ်တခါအဖီခိၣ်ဒီး ထံဖိကီၢ်ဖိသ့ၣ်တဖၣ်နီၤ တလိၣ်သူၣ်ကိၢ်သူၣ်ဂီၤဘၣ် အဝဲသ့ၣ်တၢ်မၤအိၣ်န့ၣ် အမၤဝဲလီၤ, တၢ်တဲအိၣ်န့ၣ် အဘၣ်တဲဝဲလီၤ. အဃိန့ၣ် ဘၣ်သူၣ်ကိၢ်သးဂီၤတဂ့ၤနီၤ လၢ တၢ်မၤရဲၣ်ကျဲၤဒ်တခါအဖီခိၣ်န့ၣ်မးနီၤ, သနာ်က့အီၤဒ်န့ၣ် ပသ့ၣ်ညါလီၤမးနီၤ လဲၤခါတီၤဒီး ဒုၣ်ဒါ အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်လၢ အဝဲဒၣ်ပှၤလဲၤမၤဟးဂီၤဝဲဒၣ်တၢ်ဘူၣ်တၢ်ဘါလီၤမးနီၤ, သနာ်က့အီၤဒ်န့ၣ် တမ့ၢ်လၢ ပှၤလဲၤမၤဟးဂီၤဘၣ်, ခီဖျိလၢ တၢ်တၤတၢ်ဒီး အဝဲဒၣ်ခိၣ်ပြးသုးအိၣ်စ့ၢ်ကီးအဃိန့ၣ်, ဘၣ်မနုၤလၢပမ့ၢ်ဟူးဂဲၤတဘျီတဘျီဂ့ၤန့ၣ် ပယီၤန့ၣ်ခးလီၤကျိမ့ၢ်ဂ့ၤနီၤ, ခးတၢ်လၢကျဲပူၤမ့ၢ်ဂ့ၤ, လၢတၢ်ဆၢထၢၣ်ဆၢထၢၣ်တၢ်အီၣ်တၢ်အီမ့ၢ်ဂ့ၤနီၤ, လၢတၢ်ဟူးတၢ်ဂဲၤမ့ၢ်ဂ့ၤ အဝဲသ့ၣ်ခးတံာ်တာ်ဝဲဒၣ်ခိၣ်ပြးသုးဒီးယိၣ်အဃိန့ၣ်, လၢတၢ်တသ့တၢ်တဘၣ်အဖီခိၣ်ဒီးတၢ်လဲၤဆဲးက့ၤအဝဲသ့ၣ်မးနီၤ. နီၢ်လဲၤခါတီၤမ့ၢ်ဝဲဒၣ်တၢ်ဘူၣ်တၢ်ဘါလီၤ. တၢ်ဘူၣ်တၢ်ဘါအလီၢ်သနာ်က့န့ၣ် ပသ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဒီး BGF သ့ၣ်တဖၣ်လဲၤဆ့ၣ်နီၤအိၣ်ဖဲန့ၣ်, ယနၢ်ပၢၢ်စ့ၢ်ကီးလၢမီၤဆံၣ်သူနီၤ BGF ဒီးအဝဲဒၣ်သီခါ အဝဲဒၣ်ကိးမံၤလၢစီၤစဲးဖၠူၤဧါ မ့ၢ်လၢ Facebook ပူၤန့ၣ် အဝဲကွဲးဝဲစ့ၢ်ကီးလၢ တၢ်သူၣ်ထီၣ်တခါန့ၣ် အဖီခိၣ်န့ၣ် လဲၤ အဝဲသ့ၣ်လဲၤဘှီဝဲဒၣ်တၢ်လၢာ်ဘူၣ်လၢာ်စ့ၤဒီဒူၣ်မးနီၤ, လဲၤပာ်လီၤဝဲဒၣ် တၢ်ဘူၣ်တၢ်ဘါအဃိၣ်သ့ၣ်ဧါ မ့ၢ်အဝဲဒၣ် လၢကစၢ်ကျီအဂီၤသ့ၣ်ဧါသ့ၣ်တဖၣ်မးနီၤ, လၢအဝဲသ့ၣ်လဲၤပာ်လီၤဝဲ, ဒီးတကးဒံးဘၣ်လဲၤပာ်ဝဲဒၣ်လၢ Junta အဂီၤသ့ၣ်တဖၣ်မးနီၤ. Junta အဂီၤ ယကွၢ်တလီၤဂာ် Junta လီၤမး အဂီၤလီၤမး တမ့ၢ်လၢပတဲဆါဝဲဒၣ်တၢ်ဘူၣ်တၢ်ဘါမး, တၢ်ဂီၤတခါဒီးလၢတၢ်ဘူၣ်တၢ်ဘါဒ်န့ၣ်ဒီး ယတၢ်လဲၤခီဖျိဖီခိၣ်ယထံၣ်ဝဲဒၣ်ကစၢ်ကျီအဂီၤလၢဃိၣ်သ့ၣ်တဖၣ်လီၤမးနီၤ, ဒီးတၢ်လၢတၢ်ဒဲးကံၣ်ဒဲးဝံၤသ့ၣ်တဖၣ် တၢ်စံးတက့ၢ်နီၤ အါတက့ၢ်ဃိၣ်လီၤမးနီၤ လၢတၢ်ဘူၣ်တၢ်ဘါတကပၤန့ၣ် ယတၢ်လဲၤခီဖျိဖီခိၣ်မးနီၤ ယတသ့ၣ်ညါခဲလၢာ်ဘၣ်, ပှၤလၢ တၢ်ဘူၣ်တၢ်ဘါအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်ကဲခဲခဲအါတၢ်ဃုာ်လၢ တၢ်ဂီၤဖးဝါနီၤ ယဆိကမိၣ်လၢပှၤကထံၣ်ဝဲဒီဒူၣ်ညါ ဖျါဒ်သိး June ဂီၤ တၢ်ကျိၤကျိၤ တၢ်သ့ၣ်တဖၣ်န့ၣ် မ့ၢ်ယၤဒီး မ့ၢ်လဲၤလၢမုၢ်နၤခီတဂၤလဲၤဘူၣ်ဝဲလဲၣ် ကနဲထံၣ်လၢတၢ်ပူၤမးန့ၣ် တၢ်ဘၣ်သးပျံၤကယီကယီလံဒီး အဃိန့ၣ် အဝဲသ့ၣ်လဲၤပာ်ဝဲတၢ်သ့ၣ်တဖၣ်န့ၣ် တကးဒံးဘၣ်န့ၣ် ပယီၤသုးသ့ၣ်တဖၣ်န့ၣ် ပာ်လီၤဝဲဒၣ်စခါသ့ၣ်တဖၣ်နီၤ အိၣ်လၢကွဲးဒၣ်လၢလံာ်မဲာ်ဖျၢၣ်သ့ၣ်တဖၣ်သုထံၣ်ဝဲလီၤ. အဃိန့ၣ် တၢ်လီၢ်ဝဲန့ၣ် မ့ၢ်ဝဲပယီၤသုးနီၤ BGF သ့ၣ်တဖၣ်အခီၣ်တဃာ်မးနီၤ လၢက ကွၢ်လီၤကၠိတၢ်နီၤ ကမၤတံာ်တာ်တၢ်ဖံးတၢ်မၤသ့ၣ်တဖၣ်နီၤ ကဲသးဒီးအဝဲသ့ၣ်မ့ၢ်အိၣ်လၢလဲၤခါတီၤန့ၣ် အဝဲသ့ၣ်ကွၢ်လီၤတၢ်လၢမၠၣ်ဝတံၤသ့ၣ်တဖၣ်ဒီး ကဲဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်ဂီၢ်ဖးဒိၣ်ဖိတခါမးနီၤ. အဃိန့ၣ် အဝဲသ့ၣ်န့ၣ် လဲၤဆ့ၣ်နီၤအိၣ်ဖဲန့ၣ် လဲၤဆ့ၣ်နီၤအိၣ်ဖဲန့ၣ် ဖဲ ယလဲၤဆၢကတီၢ်နၤအံၤန့ၣ် ကျိဖးဒိၣ်လီၤကီဒံးဒဲးလီၤ. ယဘၣ်သးလဲၤဟးလိာ်ကွဲလၢသုးခိၣ်ဒးဘီအိၣ်မးန့ၣ် ယလဲၤတသ့ဘၣ် ပလဲၤတသ့ဘၣ်မးနီၤ. လၢတၢ်စူၤတၢ်အုၣ်တၢ် အဝဲတၢ်ဘျုးတၢ်ဘျ့ကျဲတဂ့ၤဘၣ် ဝံၤလီၤဒီးကျိဖးဒိၣ်အလီၢ် အဝဲမ့ၢ်တဲနမ့ၢ်လဲၤအီၤ နဘၣ်လဲၤအိၣ်လၢဖီၣ်ဝံၤလီၤ. နဘၣ်လဲၤအိၣ်လၢမၠၣ်ဝတံၤလီၤဘျီဒီး အဃိန့ၣ် ယအိၣ်လၢ အဝဲဒၣ်တဘူးတယံၤလၢအဝဲသ့ၣ်ဖဲန့ၣ်လီၤမးနီၤ. နဂၤပယီၤဒီးခးလီၤကျိဖးဒိၣ်ဒီးယ ခးလီၤဝဲ ခးလီၤ five five သ့ၣ်မ့ၢ်ဂ့ၤ ခးလီၤတၢ်ကလုာ်ကလုာ်လီၤ. နဂၤန့ၣ် ခးဝဲဒုး ထါကဲလၢ အဝဲဒၣ်ခိၣ်ပြးအိၣ်တၢ်လီၢ်န့ၣ် အဝဲသ့ၣ်သ့ၣ်ညါဝဲမးနီၤ. နဂၤဒီး ဖဲ 18 သီ 19 သီန့ၣ် ယဟဲက့ၤထီၣ်လီၤမးနီၤ ဟဲက့ၤထီၣ် ဒီး 21 သီန့ၣ် ပှၤမၤန့ၢ်ဝဲဒၣ် လဲၤခါတီၤတၢ်လီၢ်မးနီၤ. နဂၤဒီးယၤဒီးယလဲၤထီၣ်တတုၤဘၣ်. နဂၤန့ၣ် ဖဲဝဲလဲၤထီၣ်ဝံၤဆၢကတီၢ်ယအိၣ်ဖဲန့ၣ်လီၤ. ယဟဲက့ၤလီၤတုၤလၢမဲၢ်ဆီးမးနီၤ. အဃိန့ၣ် ဘၣ်ဃးလၢပယီၤပာ်ဒ့ၣ်ပာ်ကမၣ်တၢ်တခါဒီး အဝဲသ့ၣ်မူဒါအိၣ်လၢကဘၣ်ပာ်ဒ့ၣ်ပာ်ကမၣ်တၢ်လီၤ. အဝဲသ့ၣ်မူဒါအိၣ်လၢ ကဘၣ်ဆီၣ်ဘံၣ်ဆီၣ်ဘၢတၢ်ဒီးကဘၣ်မၤသံမၤဝီတၢ်လီၤအဃိန့ၣ် အဝဲသ့ၣ်ပာ်ဒ့ၣ်ပာ်ကမၣ်တၢ်ယဲန့ၣ်လီၤမးနီၤ. အဃိန့ၣ်လၢသုးခိၣ်ဒးဘီနာ်ဂ့ၤ တဲဝဲနီၤ တၢ်ဝူၤယူၤမုၣ်တၢ်ဝူၤခးမုၣ်နီၤ. သနာ်က့ ဆၢကတီၢ်ခဲအံၤန့ၣ် ယဒုးတၢ်လၢကလံၤကျါလီၤမးနီၤ. အဃိန့ၣ် တၢ်သ့ၣ်ဂ့ၢ်သ့ၣ်တဖၣ်န့ၣ် ကမျၢၢ်ထူၣ်ဖှိၣ်ဖိသ့ၣ်တဖၣ်န့ၣ် ကနၢ်ပၢၢ်ဝဲလီၤ. မ့ၢ်တဲယဲန့ၣ် သုနၢ်ပၢၢ်လီၤမးနီၤ. အဝဲဒၣ် တၢ်လီၢ်ဝဲန့ၣ်န့ၣ် ပမ့ၢ်တဲလိၤလိၤန့ၣ် ပယီၤသုးန့ၣ် ဟဲက့ၤထီၣ်ဟံးမးတဘူၣ်လၢၤဘၣ်နီၤ. ကဘၣ်တဲလၢ ကမျၢၢ်လၢသီခါက့ၤအိၣ် ဟဲက့ၤထံၣ်လီၤသကိးတဲသကိးတၢ်န့ၣ် ဆိကမိၣ်တဂ့ၤ. အဝဲ သုမ့ၢ်ဆိကမိၣ်န့ၣ် သုခိၣ်နူာ်လီၤဘှံးတခီလီၤလီၤနီၤ. တုၤလၢတၢ်လီၢ်တတီၤလၢပှၤလဲၤဆ့ၣ်နီၤန့ၢ်လံဒီး ပဘၣ်ယံလီၤပပှၤသုးဖိနီၤ, ပဘၣ်ယံလီၤဝဲဒၣ်ကျိၣ်စ့သ့ၣ်တဖၣ်နီၤ, ပဘၣ်ယံလီၤဝဲဒၣ် တၢ်မံတၢ်ဂဲၤသ့ၣ်တဖၣ်ဒီဒူၣ်ဒီထၢနီၤ, လၢကမျၢၢ်ထံဖိကီၢ်ဖိဆီၣ်ထွဲဝဲဒၣ် Cobra သ့ၣ်တဖၣ်တဘၢဘၢန့ၣ်, သုဆိကမိၣ်လၢ Cobra ကဟ့ၣ်ဝဲကလီၤလီၤဧါ, ယဆိကမိၣ်လၢတဟ့ၣ်ဝဲဘၣ်နီၤ, အဝဲတၢ်တခါန့ၣ် ကဒဲကဒဲ ပပှၤကညီဖိပတဲပၠးလိာ်သးယါန့ၣ်လီၤ. နီၢ်နီၢ်ဒ်န့ၣ် တလိၣ်ပတဲပၠးလိာ်သးဘၣ်, နာ်က့ပကွၢ်လၢ social media ဒ်န့ၣ် တၢ်နၢ်ပၢၢ်ကမၣ်အိၣ်ထီၣ်သ့နီၤ, အဝဲသ့ၣ်ပှၤတနီၤနီၤဒ်တဲတၢ် ဒီးလၢတၢ်ကူတၢ်ဂီၤတခါဖီခိၣ်ဒီး အဝဲသ့ၣ်တဲဝဲနီၤ, ပတူၢ်လိာ် သုတၢ်ဆိကမိၣ် သုတၢ်ထံၣ် လၢ ပှၤလၢတသ့ၣ်ညါဘၣ်အဂီၢ်ဒီး ကမျၢၢ်သ့ၣ်တဖၣ်လၢတသ့ၣ်ညါဝဲအဂီၢ်ဒီး ဟ့ၣ်ဝဲတၢ်ဆိကမိၣ်ဖိတခါနီၤ, လၢအဝဲသ့ၣ်အဂီၢ်, သနာ်က့အီၤန့ၣ် ဆၢကတီၢ်ခဲအံၤမ့ၢ်တၢ်လၢ ပှၤကလုာ်ကွဲဒၣ် ဒုးယၤဂ့ၢ်ဝီမ့ၢ်ဂ့ၤ ထံရူၢ်ကီၢ်သဲးဂ့ၢ်ဝီမ့ၢ်ဂ့ၤ အဃိန့ၣ်နီၤ, ယနာ်လၢပပှၤကလုာ်နီၤ လၢဟီၣ်ခိၣ်ဒီဖျၢၣ်နီၤ, အဝဲဒၣ်ကနၢ်ပၢၢ်ထွဲဝဲနီၤ တၢ်ဂဲၤလိာ်သ့ၣ်တဖၣ်အံၤန့ၣ် နာ်က့ ကဲသိးယကတဲသုလိၤလိၤဒီး ယနာ် ယတဲသုဒူဒူပူၣ်လၢတၢ်ကဟ့ၣ်အဝဲသ့ၣ်ဘၣ်မ့ၢ်နီၤ, အဃိန့ၣ် ဘၣ်သူၣ်ကိၢ်သးဂီၤတၢ်လၢ အဝဲဒၣ်သုးခိၣ်ဒးဘီနီၤ ကကဟ့ၣ်အဝဲသ့ၣ် အဝဲဒၣ်တၢ်လီၢ်ညီညီတဂ့ၤမ့ၢ်နီၤ, တၢ်လီၢ်တလူၢ်န့ၣ် ကလဲၤထီၣ်ကန့ၢ်ဂီၢ်န့ၣ် ပှၤခးလီၤပသ့ၣ်နၤကျိဖးဒိၣ် ကျိဖိ sniper ခးလီၤတၢ်မျိုးမျိုးနီၤ, အဃိန့ၣ် သုကသ့ၣ်ညါထွဲဝဲလီၤ, ပလဲၤတုၤဖဲ ဟီၣ်ကဝီၤကပူၤကပၤဝဲန့ၣ် ပသ့ၣ်ညါလီၤမ့ၢ်နီၤ, အဃိန့ၣ် တၢ်အိၣ်သးသ့ၣ်တဖၣ်ပသ့ၣ်ညါထွဲဝဲလီၤ, သနာ်က့န့ၣ် ပမုၢ်လၢ်တၢ်လၢပပှၤကလုာ် ကမျၢၢ်သ့ၣ်တဖၣ် အအိၣ်ဖးဒိၣ်ညါမ့ၢ်နီၤ, ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢပှၤလၢအမၤတၢ်နီၢ်နီၢ်သ့ၣ်တဖၣ်န့ၣ် အဝဲဒၣ်တၢ်တိစၢၤမၤစၢၤလၢအဝဲသ့ၣ်အဂီၢ်ဒီး အဂံၢ်ဖးစၢ်ညါနီၤ, အဝဲဒၣ် ပကတဲလၢ အဝဲဒၣ်သုးခိၣ်ဒးဘီသ့ၣ်အိၣ်တက့ၢ်မ့ၢ်ဂ့ၤမ့ၢ်နီၤ, လၢသုးခိၣ်အဲၣ်မၠးထူအိၣ်တက့ၢ်မ့ၢ်ဂ့ၤ, လၢသုးရ့ၣ်သုးက့လၢဃၣ်ဃၢၤလၢတၢခံသၢယဲၢ်သ့ၣ်တဖၣ်တၢ်ဟူးတၢ်ဂဲၤ လၢဃုသ့ၣ်တဖၣ်တၢ်ဟူးတၢ်ဂဲၤန့ၣ် တၢ်တိစၢၤမၤစၢၤဒီးဂံၢ်စၢ် သနာ်က့အီၤဒ်န့ၣ် ပလဲၤခီဖျိအီၤဒ်သိးပမၤသ့လီၤမ့ၢ်နီၤ, ပလဲၤခီဖျိအီၤဒ်သိးဒီး ပမၤပဒုးဖျိးဒုၣ်ဒါကန့ၢ်အဂီၢ် လၢတၢ်အိၣ်သးတခါဖီခိၣ်မ့ၢ်နီၤ, အဃိန့ၣ် ယဆိကမိၣ်လၢပပှၤကလုာ်နာ်က့န့ၣ် ကဘၣ်ကၠီၣ်မဲာ်ကၠီၣ်နါနီၤ, ယဆိကမိၣ်လၢဆၢကတီၢ်ခဲအံၤဒ်န့ၣ် internet line နီၤ တၢ် line သ့ၣ်တဖၣ်န့ၣ် အိၣ်ဒီဒူၣ်ညါ, တၢ်ဟူးတၢ်ဂဲၤန့ၣ် သီၣ်သထြုးဖဲလဲၣ်နီၤ, အဝဲဒၣ် တၢ်ဘှံးတၢ်ဘှီၣ်ဖဲလဲၣ်နီၤ, တၢ်တဲအါလိာ်သးလီၢ်အိၣ်ဖဲလဲၣ်န့ၣ် ယဆိကမိၣ်လၢ ပပှၤကလုာ်သ့ၣ်တဖၣ်ဒိၣ်သုးခိၣ်ပှဲၤလံ ကသ့ၣ်ညါထွဲဝဲတၢ်ဂ့ၢ်သ့ၣ်တဖၣ်အံၤ ကနၢ်ပၢၢ်ထွဲဝဲမ့ၢ်နီၤ, အဃိန့ၣ် တဘျီတခီၣ်ဒ်န့ၣ် ပှၤလၢအလဲၤဒုးလၢတၢ်မဲာ်ညါသ့ၣ်တဖၣ်လီၤဘှံးလီၤတီၤနီၤ, လၢပပှၤကလုာ်တနီၤနီၤနီၤ တၢ်ပဲာ်ထံနီၤဖးမ့ၢ်ဂ့ၤနီၤ, တၢ်တဲဆူးတဲဆါလိာ်သးမ့ၢ်ဂ့ၤ, အဝဲသ့ၣ်နာ်က့န့ၣ် သးတမုာ်ဘၣ်, နာ်က့န့ၣ် ခီဖျိလၢ ဒုးယၤရဲၣ်ကျဲၤသ့ၣ်တဖၣ်တၢ်ဖံးတၢ်မၤအဃိန့ၣ် အဝဲသ့ၣ်နာ်က့ဒီး ကဘၣ်တဲပၠးသုတၢ်ခဲလၢာ်ခဲဆ့နာ်က့ တဲပၠးသုတသ့ဘၣ်နီၤ, လၢတၢ်အိၣ်သးတခါဖီခိၣ်ဒီးသုကနၢ်ပၢၢ်စၢၤနီၤ, ဒ်သိးအဝဲသ့ၣ်မ့ၢ်သုးအသိးန့ၣ် ကဘၣ်အိၣ်မူဒ်သိးသုးလီၤ. အဝဲဒၣ် ကမျၢၢ်အီၤဒုဒီး ကဘၣ်သ့ၣ်ညါစ့ၢ်အဂီၢ်ဒု ပှၤတဲပၠးဒု တဲပၠးတကဲတမှဲၤမ့ၢ်နီၤ, ခဲလၢာ်ခဲဆ့တဲပၠးတသ့ဘၣ်, ဘၣ်မနုၤလဲၣ်န့ၣ် တၢ်လဲၤခီဖျိအိၣ်ဝဲဒၣ်တခါလၢ ပှၤမ့ၢ်ကထီၣ်တၢ်လီၢ်တခါအံၤတခါအံၤ မ့ၢ်တဲပၠးကမျၢၢ်သ့ၣ်တဖၣ်န့ၣ် အဝဲဟူထီၣ်သါလီၤလၢတၢ်ချၢအိၣ်စ့ၢ်ကီး ပှၤမ့ၢ်ကလဲၤခးဝဲဒၣ်ဒုၣ်ဒါတၢ်လီၢ်သ့ၣ်တဖၣ်မ့ၢ်ဂ့ၤနီၤ, ကမျၢၢ်သ့ၣ်တဖၣ်နီၤ ဟ့ၣ်တၢ်ကီတၢ်ခဲနီၤ လၢတၢ်ဂဲၤလိာ်လၢကလဲၤခးလီၤပှီၢ်ဝဲဒၣ်ဒုၣ်ဒါတၢ်လီၢ်မ့ၢ်ဂ့ၤနီၤ, လၢထံဂၤကီၢ်ဂၤပတတဲ ပကတဲထံလီၢ်ကီၢ်ပူၤန့ၣ်လီၤ. ဖဲသုးက့ဃုတကပၤန့ၣ် ကမျၢၢ်န့ၣ်အိၣ်ဝဲဒၣ် အယၢ်အိၣ်မျိုးမျိုး အတၢ်ဆိကမိၣ်အိၣ်မျိုးမျိုး အတၢ်လိၣ်ဘၣ်အိၣ်မျိုးမျိုးလီၤ. အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲဖးဒိၣ်ဖိ, ဒီးသုးဖီၣ်စုကဝဲၤသ့ၣ်တဖၣ်အဂီၢ်ဒီး အတၢ်လီၢ်ကီနီၤ တၢ်ရ့လိာ်မုာ်လိာ်လၢဒုၣ်ဒါသ့ၣ်တဖၣ်န့ၣ် အိၣ်ဝဲဒၣ်အမျိုးမျိုးအကလုာ်လုာ်အကပၤပၤလီၤ. နတဲမးတဘၣ်လၢၤဘၣ်. အဃိနဟး မ့ၢ်တဲနယီၢ်လီၤဃီသးတသီန့ၣ် တသီန့ၣ် မ့ၢ်ထံၣ်လီၤ မ့ၢ်ထံၣ်ဝဲန့ၣ် အဝဲဒၣ်ဟ့ၣ်ဝဲဒၣ် ဒုၣ်ဒါအ target ဒီး အဲၣ်ဒိးတဲပၠးဒုၣ်ဒါလၢ ကညီသုးသ့ၣ်တဖၣ်လဲၤလီၤလံ လဲၤဖဲန့ၣ်ဖဲန့ၣ်ဖဲန့ၣ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် တၢ်တၤတၢ်အိၣ်အါမးနီၤ. အဃိန့ၣ် လၢသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်အီၤဒီး ခိၣ်နၢ်လၢအိၣ်လၢတၢ်ဖီခိၣ်သ့ၣ်တဖၣ်ရဲၣ်ကျဲၤဒၣ်န့ၣ် ဖးဃံးညါဂ့ၤဒိၣ်မးနီၤ, တၢ်ဘံၣ်တၢ်ဘၢဂ့ၤဒိၣ်မး, အဝဲသ့ၣ်မၤဂ့ၤဒီး quality မၤဂ့ၤထီၣ်မးနီၤ. မ့ၢ်ကတဲလိၤလိၤန့ၣ်မးန့ၣ် အဝဲ ပှၤကလဲၤခးဝဲဒၣ် တၢ်လီၢ်တတီၤန့ၣ်မးနီၤ, အပျဲဘၣ်တသ့ၣ်ညါထွဲဘၣ်နီၤ, လဲၤတုၤလၢန့ၣ်မး plan လီၤတၢ်မၤလီၤ လၢ internet လဲၤတအိၣ်ဘၣ်လီၢ်သ့ၣ်တဖၣ်မးနီၤ, plan လီၤဘျါစးထီၣ်ဂဲၤလိာ်လီၤ တၢ်ဖံးတၢ်မၤသ့ၣ်တဖၣ်န့ၣ်, အဃိန့ၣ် ထဲန့ၣ်ညါ ခဲခဲန့ၣ် ဘၣ်မၤဂ့ၤထီၣ်ထဲန့ၣ်ညါမ့ၢ်နီၤ, တၢ်မ့ၢ်တမၤဂ့ၤထီၣ်ထဲန့ၣ်ဘၣ်ဝဲဒၣ် တဘျီတခီၣ်နီၤ အဝဲပှၤသုးဖိသ့ၣ်တဖၣ်ဒီးအသုးမုၢ်သကိးအိၣ်ယံၤ လၢအဲၣ်ဘၣ်သုးမုၢ်သကိးလၢအတိစၢၤမၤစၢၤဘုဘၣ်အဝဲသ့ၣ်အိၣ်စ့ၢ်ကီးဒီးအဝဲသ့ၣ်နာ်က့အနၢ်တၢ်သ့နီၤ, ပှၤကလုာ်အီၤဒုဒီး အါတက့ၢ်ဒီးပှၤမ့ၢ်ဟ့ၣ်အီၤတၢ်န့ၣ် အဝဲသ့ၣ်နာ်က့န့ၣ် အဲၣ်ဒိးဟ့ၣ်ဆၢဂ့ၤတၢ်လၢအဂ့ၤစ့ၢ်ကီးမ့ၢ်နီၤ, အဝဲဒၣ်အတိၢ်အနၢ်ဒီးတဘျီတခီၣ်တဲ ဘၣ်ဝဲဒၣ် အဝဲဒၣ် အသုးမုၢ်သကိးယဲန့ၣ်အိၣ်မ့ၢ်နီၤ, ဝံၤလီၤဒီးသုးမုၢ်သကိးသ့ၣ်တဖၣ်တဲဂ့ၤတဆီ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 ဘျီဒီး တၢ်ဂ့ၢ်သ့ၣ်တဖၣ်န့ၣ် လဲၤထီၣ်လဲၤထီၣ်လဲၤထီၣ်ဘျီဒီး ကဲတၢ်ကီတၢ်ခဲလၢတၢ်ဖံးတၢ်မၤအဂီၢ်စ့ၢ်ကီးနီၤ, တဘျီတခီၣ်နကလဲၤမၤတၢ်တနံၤညါလီၤ, ကဘျီတၢ်ဂ့ၢ်ပီၣ်လၢတၢ်ချၢဒီး အဝဲ နဘၣ်ယိၣ်သ့ဝဲဒၣ်တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤယဲန့ၣ်အိၣ်စ့ၢ်ကီးနီၤ, အဃိန့ၣ်ဒ်လဲၣ်ဒ်လဲၣ်ဂ့ၤအီၤဒုဒီး ပမုၢ်လၢ်လၢပပှၤကလုာ်သ့ၣ်တဖၣ်ကနၢ်ပၢၢ်စၢၤနီၤ, ဒီးပပှၤကလုာ်လၢတၢ်မဲာ်ညါသ့ၣ်တဖၣ်ဟူးဂဲၤဝဲနီၤ, ဘၣ်မနုၤလၢတၢ်ဖံးတၢ်မၤလၢဒုးယၤဝံၣ်ဂီၢ်တက့ၢ် ဒုးကျိချံဒုးဘၣ်နၤဒုးသံကွၢ်ဒီး အဃိန့ၣ် ပှၤကိးဝဲဒဲးပျံၤဝဲလီၤ, အဃိန့ၣ် တၢ်မၤတခါပကမၤအီၤန့ၣ် ပဘၣ်မၤအီၤလီၤတံၢ်လီၤဆဲးနီၤ, ဒီးကမျၢၢ်အီၤဒုဒီး အိၣ်ဒံးဒၣ်လၢကဘၣ်ခိးကွၢ်က့ၤဝဲနီၤ, ပှၤလၢအမၤတၢ်နီၤ လီၤတံၢ်လီၤဆဲးသ့ၣ်တဖၣ်နီၤ အတၢ်ဟူးတၢ်ဂဲၤဖျါသ့ၣ်တဖၣ်လီၤမ့ၢ်နီၤ, လၢကဘၣ်တဲနီၤ ကဘၣ်ဟ့ၣ်ဝဲဒၣ် ကမျၢၢ်တၢ်ဆိကမိၣ်နီၤ ကဘၣ်ဟ့ၣ်ဝဲဒၣ်တၢ်သ့ၣ်တဖၣ်အီၤဒုဒီး ဝဲဒၣ် ပနာ်လၢကမျၢၢ်သ့ၣ်တဖၣ်ကနၢ်ပၢၢ်ထၢဝဲတၢ်အိၣ်သးသ့ၣ်တဖၣ်မ့ၢ်နီၤ, အဃိန့ၣ် နယၤဒုဒီး ပကတဲခဲလၢာ်ပတဲ တသ့ဘၣ်မ့ၢ်နီၤ, အဃိပတဲပျးသုလၢ မ့ၢ်လၢခါတၢ်တၢ်ဂ့ၢ်အီၤဒုဒီး တဘၣ်ကိၢ်ဘၣ်ဂီၤတဂ့ၤ, တဘၣ်သူၣ်ဒံဝံၤသးဒံဝီၤတဂ့ၤ, ပှၤတဲတၢ်ထဲအံၤမးန့ၣ် ဒုၣ်ဒါဘၣ်န့ၣ်ထီၣ်ဖးထီၣ်မဲာ်တဘူၣ်ဘၣ်နီၤ, အဃိန့ၣ် ထဲန့ၣ်န့ၣ် ယဆိကမိၣ်လၢသုကနၢ်ပၢၢ်လီၤ. ဘၣ်မနုၤလၢခါတၢ် ဟီၣ်ကဝီၤဝဲန့ၣ် နအိၣ်လၢကစၢၢ်ဖီခိၣ်နီၤ, အိၣ်လၢကစၢၢ်ဖီလာ် ကစၢၢ်ကပၤသ့ၣ်တဖၣ် ဒုၣ်ဒါ BGF လၢဆံၣ်သူတကပၤမ့ၢ်ဂ့ၤနီၤ, လၢပယီၤသ့ၣ်တဖၣ်မ့ၢ်ဂ့ၤ ကဟဲဝဲဖဲ အခီၣ်ထံးမးန့ၣ်ဟဲဝဲတတုၤဘၣ်. ပဒ့ၣ်ဒ့ၣ်ဖးယံာ်ဒံး ကဘၣ်ဟဲတုၤဘၣ်န့ၣ် အဃိန့ၣ် လၢန့ၣ် ပှၤအိၣ်ဖဲတၢ်ကပိာ်တၢ်ကပၤမးန့ၣ် အိၣ်ဖဲကစၢၢ်ခီၣ်ထံးမးန့ၣ် မံကျၢၤဒံးနီၤ. အဃိန့ၣ် မ့ၢ်လၢပာ်စံးတၢ်ဟဲမးမးနီၤ, ဘၣ်မနုၤလဲၣ်န့ၣ် ပလဲၤခီဖျိဘၣ်နီၤ, ယလဲၤခီဖျိအဂၤ အဝဲဒၣ်သံၣ်ဘီဘိမ့ၢ်ဂ့ၤနီၤ, ယလဲၤခီဖျိဘၣ်တဘျီနီၤ, ပသ့ၣ်ညါဒၣ်လၢ သုးခိၣ်ဒးဘီသ့ၣ်တဖၣ်ဖျဲးလီၤအပှၤဖးဂ့ၤညါ နကနုာ်လီၤကန့ၢ်ကတဆီတဆီဒုနီၤ, အဝဲ ဖးနးပူၤညါ, အသံမ့ၢ်ဘူၣ်ဒီးဟဲဒၣ်ဝဲ, အသံမ့ၢ်တဘူၣ်ဘၣ်ဒီး မ့ၢ်က့ၤလၢလီၢ်ခံဒီးဂ့ၤကတၢၢ်မးနီၤ. အဃိန့ၣ် တဲပျးသုထဲန့ၣ်လီၤမးနီၤ, မ့ၢ်လၢလဲၤခါတၢ်ဒီး မ့ၢ်ဒုးယၤဟီၣ်ကဝီၤလၢအရ့ဒိၣ်ကတၢၢ်ဒီး အဝဲဒၣ်ဟဲထီၣ်ကတုၤဂီၢ်ဒီးဘၣ်ဒီးပှၤတဃဲးညါနီၤ. အဃိန့ၣ် အိၣ်ဒၣ်ပတဲဒုးသ့ၣ်ညါသးန့ၣ်လီၤ. အိၣ်ဒၣ်တၢ်ဂ့ၢ်တၢ်ကျိၤဒီးလီၤတိၢ်လီၤဆီဒိၣ်ဘၣ်. အိၣ်ဒၣ်လဲၤခါတၢ်တၢ်ဂ့ၢ်ဒီးပတဲဒုးသ့ၣ်ညါသးနီၤ. လၢသုးက့ဃုတကပၤဒုနီၤ, အဝဲဒၣ်ကမျၢၢ်မ့ၢ်ဂ့ၤ သုးဖီၣ်စုကဝဲၤမ့ၢ်ဂ့ၤ အိၣ်အမျိုးမျိုးကပၤပၤလီၤ. ဖီၣ်စုကဝဲၤတနီၤနီၤမးန့ၣ် ဒုၣ်ဒါဟဲဒီးအိးထီၣ်ကျဲအိၣ်န့ၣ် KNU လဲၤဒီးအိးထီၣ်ကျဲအိၣ် KNLA အိးထီၣ်ကျဲအိၣ် အဃိန့ၣ် တခီတခီဒီး ပဟးန့ၣ်ဘၣ်ပလီၢ်သးထီဘိလီၤနီၤ. အဃိန့ၣ် မ့ၢ်ဘၣ်တဲဒုးမ့ၢ်လၢသုးခိၣ် အဝဲဒၣ် ဒးဘီသ့ၣ်အီၤဒုန့ၣ် အဝဲမၤဂၢၢ်ဂၢၢ်ကျၢၤလီၤမးနီၤ. ဟးထီၣ်လီၤတၢ်ဘံၣ်တၢ်ဘၢအဂီၢ် ဂ့ၤမး ထံဆၢကီၢ်ဆၢမးန့ၣ် တၢ်က့ၤဝဲလီၤမး. အဲၣ်ပှၤကလုာ်နီၢ်နီၢ်နီၤ, အဲၣ်ဒိးဝဲဒၣ်လၢပှၤကလုာ်သ့ၣ်တဖၣ်အိၣ်မူအခုၣ်ခုၣ် မုာ်မုာ်ခုၣ်ခုၣ်မးနီၤ, လၢ အဝဲဒၣ်ထံလီၢ်ကီၢ်ပူၤနီၤ, အဃိန့ၣ် အဝဲဂုာ်ကျဲးစၢးနီၤ, တၢ်ရ့ဒိၣ်န့ၢ်ပှၤလၢထံလီၢ်ကီၢ်ပူၤသ့ၣ်တဖၣ် ကအိၣ်မူဘၣ်သဘျ့နီၤ, ကပျီမၤအီၣ်တၢ်ဂ့ၤဂ့ၤဘၣ် ကလဲၤသးလၢဘုဂ့ၤဘၣ်ဘၣ်အဂီၢ်န့ၣ် အဃိန့ၣ် အဝဲလၢအကျဲသနၢၣ်ဒၣ်ဝဲဖဲ လၢအဝဲအိၣ်မူတဆၢကတီၢ်ကဂုာ်ကျဲးစၢးနီၤ, မၤဝဲဒၣ်လၢအဂ့ၤကတၢၢ်နီၤ, လၢတၢ်သ့အိၣ်ဒီးအီၤနီၤ, တၢ်လၢမၤဝဲဘၣ်သ့ၣ်တဖၣ်မၤဝဲလဲၣ်. အဃိန့ၣ် ယဲယၤဒီးယပာ်ဂံၢ်ပာ်ဘါအီၤနီၤ, ပာ်ကွၢ်လိသးလၢအဝဲမ့ၢ်ပှၤတဂၤလၢ ဟ့ၣ်လီၤသးနီၢ်နီၢ်နီၤ, တပှၤကလုာ် မ့ၢ်ထံၣ်ကမၣ်အီၤ မ့ၢ်တဲဆါအီၤဖဲလဲၣ်တဲဆါနၤန့ၣ် အဝဲ တတဲဆါဘၣ်နီၤ, အဝဲဒၣ်တဲဘၣ်တခါလီၤ ပကထီၣ်ဃူထီၣ်ဖိးလိာ်သးနီၤ, နၢ်ပၢၢ်လိာ်သး လၢတၢ်ဂဲၤလိာ်တခါအံၤဖီခိၣ်မးနီၤ. အဃိန့ၣ် အဝဲဒၣ် ယဆိကမိၣ်လၢတနံၤညါဒုဒီး ယတတဲထီၣ်ထီလၢၤ ပတဲထီၣ် 14 မံးနံးလံအဃိန့ၣ် ယတတဲထီၣ်လၢၤဘၣ်နီၤ, အိၣ်ဒၣ်ပကတဲဒုးသ့ၣ်ညါအသး ပှဲၤန့ၣ်လီၤနီၤ. အဃိန့ၣ် တၢ်ဘျုးဖးဒိၣ်.